Okay နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ပအဝဲကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဒီး ကအိၣ်ဝဲဒၣ်ခံပတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်လၢကတဲပၠးဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢတခါလၢပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤဝဲဒၣ် ပှၤလၢပတုာ်တၢ်ပတုာ်တၢ်ခး တၢ်ပတုာ်တၢ်ခးမ့ၢ်နီၤ, ခီပညီပှၤမၤကၤတၢ်မူၤတၢ်ဘှီး mafia အဖွဲ့သ့ၣ်တဖၣ်မ့ၢ်နီၤ, အဝဲလၢအမ့ၢ်ဝဲဒၣ် DKBA အကၠိပျူၤ ဒီးအဝဲပှၤလၢအဖီၣ်ဒုးဃာ်ဝဲဒၣ်ပှၤထံဂုၤကီၢ်ဂၤဖိအဂၤ 277 ဂၤ ဘၢၣ်စၢၤန့ၣ် တၢ်ဘၣ်ဂ့ၤဂူာ်အိၣ်ထီၣ်ဝဲတၢ်ဂ့ၢ်တခါမ့ၢ်နီၤ. တၢ်ဂ့ၢ်တခါအံၤဒီး ဟးထီၣ်ဝဲလၢတၢ်ကစီၣ်ဝဲၤကျိၤဝဲၤဒ့လၢကၠီၣ်တဲၣ်တၢ်ကစီၣ်မ့ၢ်ဂ့ၤ လၢထံဂုၤကီၢ်ဂၤတၢ်ကစီၣ်မ့ၢ်ဂ့ၤ ရၤလီၤသးအိၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးလီၤမ့ၢ်နီၤ. အဃိသတးဒီး ယဟံးန့ၢ်ဝဲတၢ်ကစီၣ်တနံၤညါအံၤလၢပသ့ၣ်ညါလၢအဝဲမ့ၢ်ဝဲဒၣ် Tachileik News Agency အတၢ်ပာ်ဖျါဝဲဒၣ်ဘၣ်ဃးတၢ်ဂ့ၢ်တခါမ့ၢ်နီၤ. ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်သုးမီၤစိရိၤဘိးဘၣ်ရၤလီၤဝဲဒၣ်လၢတလၢၤကီၢ်စဲၣ်အပူၤန့ၣ် စးထီၣ်ဝဲဒၣ်လၢ အဝဲဒၣ်တၢ်မၤဝဲဘူၣ်တါလါအမူးအံၤမ့ၢ်ဝံၤဘျီဒ်န့ၣ် တၢ်ကစးထီၣ်ကိးဝဲဒၣ်ပိာ်မုၣ်သ့ၣ်တဖၣ်လၢကဘၣ်နုာ်လီၤကဲဝဲသုးမီၤစိရိၤတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါန့ၣ်လီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါလၢ Tachileik News Agency တၢ်ပာ်ဖျါန့ၣ် ကွဲးဝဲဒၣ်တၢ်ဂ့ၢ်ခိၣ်တီန့ၣ်ဒ်အံၤမ့ၢ်နီၤ, ကျောက်ခမ နိုင်ငံခြားသား 277 ဦးကို ထိုင်းဘက်ဝင်ရာ ဆန္ဒပြ၍ DKBA ရဲဘော်များနဲ့ အချိန်အတင်းဖြစ်နီၤ, ခီပညီဖဲ ကၠီၣ်ခဲးဟီၣ်ကဝီၤပူၤန့ၣ် ပှၤထံဂုၤကီၢ်ဂၤဖိလၢ 277 ဂၤန့ၣ် အဝဲသ့ၣ်ဂုာ်ကျဲးစၢးလၢကက့ၤနုာ်ကက့ၤဝဲဒၣ်ဆူကီၢ်ကၠီၣ်တဲၣ်ပူၤ, ဖဲန့ၣ်အခါအဝဲသ့ၣ် ဆန္ဒပြ မ့ၢ်နီၤ, ခီပညီ ဟးထီၣ်လၢကျဲမုၢ်ခိၣ် ပကထံၣ်လၢတၢ်ဂီၤမူပူၤအိၣ်လီၤမ့ၢ်နီၤ. ဖဲန့ၣ်အခါန့ၣ်ဝံၤလီၤဒ်န့ၣ် တဲဝဲဒၣ်မ့ၢ်နီၤ တၢ်ဘၣ်သဂၢၢ် အဝဲဒၣ်တၢ်ဖ့ၣ်ဆၢအိၣ်ထီၣ်ဝဲဒၣ်ဒီး DKBA သုးဖိသ့ၣ်တဖၣ်န့ၣ်လီၤ. Okay တၢ်ဂ့ၢ်တၢ်ကျိၤအီၤဒ်န့ၣ် စဲးကွဲးကဒါဝဲဒၣ်ဒ်လဲၣ်နီၤ, ကွဲးဝဲဒၣ်တၢ်ဂ့ၢ်တၢ်ကျိၤဒ်အံၤ, ကရင်ပြည်နယ် မြဝတီမြို့ ကျောက်ခက်ဒေသရှိ ကြားဖြတ်လုပ်ငန်းများမှာ ထိန်းသိမ်းထားသော နိုင်ငံခြားသားများသည် သောင်ရင်းမြစ်ကို ဖြတ်ကာ ထိုင်းနိုင်ငံဘက်သို့ နယ်စပ်ဖြတ်ကျော်ဝင်ရောက်ရန် ဆန္ဒပြကြရာ ဒီမိုကရေစီအကျိုးပြု ကရင်တပ်မတော် DKBA ရဲဘော်များနှင့် အချေအတင် ဖြစ်ပွားသည်ဟု သိရှိရသည်. တဲဝဲဒၣ် လၢကညီကီၢ်စဲၣ်ပူၤ တၢ်လီၢ်ဟီၣ်ကဝီၤဒ်ပသ့ၣ်ညါဝဲဒၣ် ရၤမတံ လၢအမ့ၢ်ဝဲကၠီၣ်ခဲးဟီၣ်ကဝီၤပူၤန့ၣ် ပှၤလၢအမၤဝဲဒၣ် ကြားဖြတ် တၢ်ဖံးတၢ်မၤ ပှၤမၤတၢ်ဖိသ့ၣ်တဖၣ်လၢဘၣ်တၢ်ဖီၣ်ဒုးဃာ်ဝဲဒၣ် ပှၤထံဂုၤကီၢ်ဂၤဖိအံၤန့ၣ် တဲဝဲဒၣ်မ့ၢ်နီၤ အဝဲသ့ၣ် ဂုာ်ကျဲးစၢးဝဲဒၣ်ဒ်သိးလၢကက့ၤနုာ်က့ၤဝဲဒၣ်ဆူကၠီၣ်တဲၣ်ကီၢ်တကပၤ ခီပညီအိၣ်ဝဲဒၣ်ဖဲန့ၣ်ဖးယံာ်လံ ပှၤဖီၣ်ဒုးဃာ်ဝဲသ့ၣ်န့ၣ်မ့ၢ်နီၤ ကက့ၤဝဲဒၣ်ဆူကၠီၣ်တဲၣ်ကီၢ်တကပၤန့ၣ် တဲဝဲဒၣ်မ့ၢ်နီၤ အဝဲကက့ၤခီဝဲဒၣ်သုးမွဲကျိအဆၢကတီၢ်အခါန့ၣ် အဝဲသ့ၣ်ဟးထီၣ်ဝဲဒီဒူၣ်ဒီထၢ ပိာ်ထီၣ်လိာ်သးခံဒီဒူၣ်ဒီထၢမ့ၢ်နီၤ အဝဲဒၣ် ခီပညီ ဆန္ဒပြ ဝဲဒၣ်မ့ၢ်နီၤ ဒ်သိးအိၣ်တကဲအိၣ်တကဲလၢၤဘၣ် ကက့ၤဘၣ်သးလီၤဒ်န့ၣ် အဖိစၢ်န့ၣ်ဘၣ်လီၤဒ်န့ၣ် ဖဲန့ၣ်အခါန့ၣ် အဝဲခီပညီတၢ်တြီဝဲသ့ၣ်လၢ DKBA အသုးဖိသ့ၣ်တဖၣ်ဒီးတၢ်ဘၣ်ဂံာ်ဂုာ် တၢ်ကဲထီၣ်သးအိၣ်ဝဲဒၣ်န့ၣ်လီၤ. တၢ်ကဲထီၣ်သးန့ၣ် ကဲထီၣ်သးကျိၤကျဲဒ်လဲၣ်န့ၣ်ဒ် ယံာ်မးန့ၣ် ဧပြီလ 13 ရက်နေ့ 2025 ခုနှစ် နေ့လယ် 12 နာရီဝန်းကျင်အခါ နိုင်ငံခြားသား 277 ဦးသည် ထိုင်းနိုင်ငံဘက်သို့ ဝင်ရောက်ခွင့်ပြုရန် ဆန္ဒပြတောင်းဆိုကြရာ DKBA ရဲဘော်များနှင့် အချေအတင်ဖြစ်ပြီးနောက် ပြန်လည်ထိန်းသိမ်းထားသည်ဟု DKBA မှ တာဝန်ရှိသူတစ်ဦးက Tachileik News Agency ကို ပြောပါသည်. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဒ်အံၤ ဖဲမဟါကတနံၤ ဒီးပသ့ၣ်ညါဝဲဒၣ် အဝဲလါအ့ဖြ့ၣ် 13 သီ 2025 နံၣ်တနံၣ်မ့ၢ်နီၤ လၢအမ့ၢ်ဝဲဒၣ်မုၢ်ထူၣ် 12 နၣ်ရံၣ်အဆၢကတီၢ်ဖဲန့ၣ်အခါန့ၣ် ပှၤထံဂုၤကီၢ်ဂၤဖိ 277 ဂၤအံၤန့ၣ် အဝဲသ့ၣ် ဃ့ထီၣ်ဝဲဒၣ်လၢအဲၣ်ဒိးက့ၤဝဲဒၣ်ဆူခီဃီၤဝဲဒၣ်ဆူကီၢ်ကၠီၣ်တဲၣ်တကပၤ ဖဲန့ၣ်အခါအဝဲသ့ၣ်ဆန္ဒပြဝဲဒၣ်ဒီး အဝဲဒၣ် တၢ်တဲအါလိာ်သး တၢ်တဲအါလိာ်သး တုၤဒၣ်လဲာ်လၢထိဝဲပတီၢ်အိၣ်မ့ၢ်နီၤ ပထံၣ်မ့ၢ်နီၤ DKBA သုးထိဝဲဒၣ်အိၣ်လီၤမ့ၢ်နီၤ ဘၣ်မနုၤတၢ်ဂီၤမူပူၤန့ၣ် ပထံၣ်လီၤမ့ၢ်နီၤ အဝဲပညိၣ်ဒီးကျိဖုၣ်ဝဲယဲလီၤ ပြဲးဝဲတန့ၢ်လၢၤဘၣ်ဒီး တၢ်တဲအါတၢ်သယါဝဲမဲာ်တကိးဖျါလီၤမ့ၢ်နီၤ လိၣ်လံၣ်ဘၣ်တၢ်ခါန့ၣ်လီၤဒုမ့ၢ်နီၤ အိၣ်ဝဲထိဝဲဒၣ်စ့ၢ်ကီးအိၣ်လီၤနီၤ တၢ်နတြီတန့ၢ်အီၤဒု ပှံၢ်ထီၣ်ဒုနဘၣ်ထိလီၤမ့ၢ်နီၤ သနာ်က့တၢ်စုကဝဲၤအိၣ်တဂၤဒု တၢ်စိတၢ်ကမီၤအါလီၤ ပတဲလိၤလိၤမ့ၢ်နီၤ ဒီးဖဲန့ၣ်အခါန့ၣ်ဒီး အဝဲပအံၤဝဲဒီးခဲအံၤန့ၣ် အဝဲသ့ၣ်က့ၤဖီၣ်ဒုးဃာ်ကဒါဝဲပှၤတဖုအံၤလံ ပှၤတဖုအံၤလံဒီးလံမ့ၢ်နီၤ ဖီၣ်ဒုးဃာ်ကဒါဝဲဒၣ်လံန့ၣ် DKBA ပဘၣ်မူဘၣ်ဒါဒီးစံးဘၣ်ဝဲဒၣ် ထၣ်က့လၢတၢ်ကစီၣ်န့ၣ်လီၤ. ဒီးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒ်လဲၣ် သူတို့က စိုးရိမ်ဆန္ဒဖြစ်အောင် စိုးရိမ်ဆန္ဒဖြစ်အောင် ဆန္ဒပြတယ်။ သူတို့ပြန်မယ်ဆိုပြီးတော့ ကျွန်တော်တို့ဘက်က ထိုးတာမရှိဘူး တဲဝဲဒၣ် အလါ တွန်းလိုက်တော့ သူတို့က စကားနားမထောင်လို့ သူတို့က ဒီမှာနေတာကြာပြီမို့လို့ ပြန်ဖို့လုပ်ကြတာပါဟု DKBA မှာ တာဝန်ရှိသူတစ်ဦးက Tachileik News Agency ကို ပြောပါတယ်။ တဲဝဲဒၣ်ဒ်အံၤနီၤ အဝဲသ့ၣ်အိၣ်ဝဲဒၣ်ဖဲန့ၣ်လီၤဒုန့ၣ် ကနၣ်ဃုာ်တၢ်တကဲလၢၤဘၣ် ပှၤဒုန့ၣ် ယၢယၢတၢ်ဘျဲဘၣ်သးသုနီၤ ခီပညီအဝဲသ့ၣ်ဂုာ်ကျဲးစၢးလီၤဒုန့ၣ် ပာ်ဖှိၣ်ထီၣ်သးလီၤဒုန့ၣ် စးဒးပၠးဝဲလီၤ. ဒီးအဝဲသ့ၣ်ဒ်သိးနီၤ အဝဲကက့ၤဘၣ်ဝဲလၢကစၢ်ထံကီၢ်ပူၤန့ၣ် ဃ့ထီၣ်ဝဲ ဃ့ထီၣ်ဝဲလဲၤလိၤလီၤ. ဒီးဖဲန့ၣ်အခါန့ၣ် လၢပဝဲတပၤဒ်တမ့ၢ်လၢပကထိဝဲသ့ၣ်ဒုးတအိၣ်ဘၣ် တဲဝဲဒၣ် ခီဖျိလၢအဝဲသ့ၣ်ဂုာ်ကျဲးစၢးတၢ်ဖိတၢ်တိတၢ်အါထီၣ်အဃိဒီး ဒ်သိးပတြီဆၢ သ့ဘၣ်အသိးဒီးနီၤ အဃိန့ၣ်ပတြီဆၢဝဲဒၣ်လီၤ. ဒီးပတဲဝဲသ့ၣ်န့ၣ် သ့ၣ်တကနၣ်ပကလုၢ်ဘၣ်. ဖဲန့ၣ်ဒီးပဂုာ်ကျဲးစၢးတြီဆၢလၢအဂ့ၤကတၢၢ်န့ၣ်လီၤန့ၣ် အဃိသတးဒီးတဲဝဲဒၣ်မ့ၢ်နီၤ လၢတၢ်န့ၣ်တၢ်ဂ့ၢ်ဝဲန့ၣ်အဖီခိၣ်အဃိနီၤ အဝဲသ့ၣ်ဂုာ်ကျဲးစၢးဝဲ ဒ်သိးကက့ၤဘၣ်ဝဲအဂီၢ်န့ၣ်နီၤ ဃုထီၣ်ဝဲကျဲဒၣ်န့ၣ် DKBA ပှၤအိၣ်ဘၣ်ဒၣ်တဂၤစံးဝဲဒ်န့ၣ်လီၤ. အဆိုပါ နိုင်ငံခြားသား 277 ဦးကို ဧပြီလ 18 ရက်နေ့တွင် ထိုင်းနိုင်ငံဘက်သို့ မြဝတီမှတဆင့် ပြန်ပို့ရန် စီစဉ်ထားပြီဟုလည်း ဆိုသည်. အခီပညီန့ၣ် တၢ်ရဲၣ်တၢ်ကျဲၤဝဲအံၤန့ၣ် တဲဝဲဒၣ်မ့ၢ်နီၤ လၢပှၤ 277 ဂၤအံၤန့ၣ် လၢပကက့ၤဆှၢက့ၤအီၤဆူကီၢ်ကၠီၣ်တဲၣ်အပူၤန့ၣ် ဖဲလါအ့ဖြ့ၣ် 18 သီအနံၤခါန့ၣ် ပရဲၣ်ကျဲၤပာ်လၢပကဆှၢဆူမၠၣ်ဝတံၤဒီး ပကဆှၢက့ၤအဝဲသ့ၣ်န့ၣ် တၢ်ရဲၣ်တၢ်ကျဲၤအိၣ်ပာ်စ့ၢ်ကီးန့ၣ်လီၤ. နှစ်ဆန်း 2 ရက်နေ့ မြဝတီကိုခေါ်ပြီး ပြည်နှင်ခွင့်တင်မယ် ပြန်မယ် sorry ပြန်နှင်ခွင့်တင်မယ် ပြီးရင် သူ့နိုင်ငံကို ပြန်ပို့မှာပေါ့ ကျွန်တော်တို့ဘက်က သေနတ်နဲ့ ချိန်တာတော့ မဟုတ်ဘူး သံရုံးနဲ့ ချိတ်ဆက်ပြီးမှ စနစ်တကျ ပြန်လွှတ်ဖို့ စီစဉ်နေတာပေါ့ သူတို့ ဒီလို ဖြတ်ကျော်လို့ မရဘူးလေ ထိုင်းဘက်ကလည်း ဖြတ်ကျော်ခွင့်မပေးတော့ တရားဝင်လမ်းကြောင်းအနေနဲ့ပဲ ပြန်လည်ပို့ရမယ်လေဟု ၎င်းက ပြောပါသည်. ခီပညီန့ၣ် တဲဝဲဒၣ်မ့ၢ်နီၤ ပှၤတဒူၣ်အံၤန့ၣ် တဲဝဲဒၣ်မ့ၢ်နီၤ ပှၤ 277 ဂၤအံၤန့ၣ် မ့ၢ်တုၤလၢလါအ့ဖြ့ၣ် 18 သီအနံၤန့ၣ်နီၤ အဝဲ ပကဆှၢက့ၤအဝဲသ့ၣ်လၢ မၠၣ်ဝတံၤ မ့တမ့ၢ်တခီ ဒ်အဝဲဒၣ် အဝဲလၢကီၢ်ကၠီၣ်တဲၣ်ပူၤတပတီၢ် လၢကျဲတၢ်သိၣ်တၢ်သီအိၣ်ဝဲအသိး ဘၣ်ဆၣ်သနာ်က့န့ၣ် ဖဲ ခီပညီ အဝဲမုၢ်နံၤမ့ၢ်တုၤဝဲဒၣ်လၢ အဝဲဒၣ်ကိးဒၣ် နှစ်ဆန်း 2 ရက် မ့ၢ်နီၤ လါလီၤ 2 သီ ဖဲန့ၣ်အဆၢကတီၢ်န့ၣ် တဲဝဲဒၣ် ပကကိးအဝဲသ့ၣ်လၢမၠၣ်ဝတံၤ ဒီးဒ်သိးကက့ၤဘၣ်ဝဲအခွဲးအယာ်အသိးန့ၣ် ပကပတံထီၣ်န့ၢ်အဝဲသ့ၣ် ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲပဝဲဒၣ်တကပၤန့ၣ် ပတမ့ၢ်ပပညိၣ်ဝဲသ့ၣ်လၢကျိဒ်န့ၣ်အပတီၢ်တမ့ၢ်ဘၣ်. ဒီးလၢကျဲလၢတၢ်ဘၣ်စၢၤဝဲန့ၣ် အဝဲသ့ၣ်ကလဲၤဝဲအီၤဒ်န့ၣ် မ့ၢ်ဝဲဒၣ်လၢ ခီပညီမ့ၢ်ဝဲဒၣ်မီၢ်သီဝဲဒၢးအကျဲ ဘူးဝဲအဃိန့ၣ် ကလဲၤဝဲလၢတပၤစ့ၢ်ကီးန့ၣ်တသ့ဘၣ်. လၢတၢ်ဂ့ၢ်ဝဲန့ၣ် အဝဲက ဒ်သိးဒီး အဝဲတၢ်ကခီဃီၤဝဲဒၣ်ကီၢ်ဆၢဒ်န့ၣ် နကခီဒ်န့ၣ်ဒ်တသ့ဘၣ်. ဒီးနကလဲၤခီဃီၤဒ်န့ၣ် ဒ်သိးကလဲၤသးဘၣ်ဘျိးဘၣ်ဒါအဂ့ၢ်အသိး ဒီးကက့ၤဘၣ်ဝဲဘျ့ဘျ့ဆှီဆှီအသိးန့ၣ် အဝဲပဂုာ်ကျဲးစၢးန့ၢ်ဝဲသ့ၣ်လၢအဂ့ၤကတၢၢ်, ပတဟ့ၣ်အဝဲသ့ၣ်ခွဲးယာ်လိၤလိၤလၢကဘၣ်က့ၤဒ်ကစၢ်သးဘၣ်. ဒီးပကဂုာ်ကျဲးစၢးန့ၢ်ဝဲသ့ၣ်ကျဲလၢဘၣ်ဘျိးဘၣ်ဒါလၢကက့ၤဘၣ်ဝဲအဂီၢ်န့ၣ် DKBA ပှၤမူဘၣ်ဒါန့ၣ်စံးဝဲဒ်န့ၣ်လီၤ. DKBA က ထိန်းသိမ်းထားသည့် နိုင်ငံခြားသားများမှာ ကင်ညာ၊ လာအို၊ ယူဂန်ဒါ၊ လမ်ဘီယာ၊ ယူဝါဒန်၊ အီသီယိုးပီးယား၊ ကိးဒၣ်လၢ က့မယို၊ နၢ်ကၠံရီးယား၊ သီရိလင်္ကာ၊ အိန္ဒိယ၊ ဂါနာ၊ စံရံလ့အို၊ ဖံလံးပၣ်၊ နံၣ်ပီး၊ အင်ဒိုနီးရှား၊ ပါကစ္စတန်၊ မလေးရှား၊ ဘူယို၊ ဒ်နိုင်ငံများလည်း ပါဝင်ပါသည်. ထံကီၢ်တဘျုးဘ့ၣ်ညါမ့ၢ်နီၤ, အဝဲန့ၣ်ထံကီၢ်လၢ DKBA တၢ်ဖီၣ်အဝဲဒၣ် ပကတဲလၢဖီၣ်ဒုးဃာ်ဝဲဒၣ်ပှၤသ့ၣ်တဖၣ်အံၤန့ၣ် ပၣ်ဝဲဒၣ်ထံဂုၤကီၢ်ဂၤ ထံကီၢ်ဒ် လာအို၊ ယူဂန်ဒါ ဘျီဒ်န့ၣ် ကိးဒၣ်လၢ လမ်ဘီယာ၊ ယူဝါဒန်၊ အီသီယိုးပီးယား၊ က့မယို၊ နၢ်ကၠံရီးယား ဘျီဒ်န့ၣ် သီရိလင်္ကာ၊ အိန္ဒိယ၊ ဂါနာ၊ စံရံလ့အို၊ ကိးဒၣ်စံရံလ့အို၊ ဖံလံးပၣ်၊ နံၣ်ပီး၊ အင်ဒိုနီးရှား၊ ပါကစ္စတန်၊ မလေးရှား ဒီးဘူယို ထံကီၢ်သ့ၣ်တဖၣ်ပၣ်ဝဲဒၣ်န့ၣ်လီၤ တဲဝဲဒၣ်. ဒီးတကးဘၣ်အမဲာ်ညါန့ၣ် DKBA က ၎င်းတို့ထိန်းချုပ်ဒေသတွင်းရှိ ကြားဖြတ်လုပ်ငန်းများမှာ ထိန်းသိမ်းထားသည့် နိုင်ငံခြားသား 260 ဦးကို ပြီးခဲ့တဲ့ ဖေဖော်ဝါရီလ 12 ရက်နေ့ ညနေပိုင်းက ထိုင်းနိုင်ငံသို့ ပထမအကြိမ် လွှဲပြောင်းပေးခဲ့သည်. ဒ်န့ၣ်အသိးစ့ၢ်ကီး DKBA တဖုအံၤန့ၣ် လၢအဝဲဖီၣ်ဂၢၢ်ဖီၣ်ဃာ်ဝဲဒၣ်ပှၤထံဂုၤကီၢ်ဂၤဖိသ့ၣ်တဖၣ်အံၤန့ၣ် ပှၤနိုင်ငံလၢဟဲမၤဝဲတၢ်ဖံးတၢ်မၤလၢဘၣ်ဃးဝဲဒၣ်လၢ အဝဲဒၣ် တၢ်သးကျိၣ်တၢ်စ့တဖုအံၤန့ၣ် တဲဝဲဒၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်ဖဲအပူၤကွံာ် ပှၤ 260 ဂၤစ့ၢ်ကီးန့ၣ် လါ February 12 သီအနံၤန့ၣ် အဝဲသ့ၣ်အးလီၤ အဝဲဒၣ်က့ၤဆှၢဝဲလၢ ကၠီၣ်တဲၣ်စုပူၤတကပၤအိၣ်ဝဲဒၣ်န့ၣ်လီၤ. DKBA က ပထမအကြိမ် လွှဲပြောင်းရာတွင် ထိုင်းနိုင်ငံ တာ့ခရိုင် ကိးဒၣ်လၢ ဖရၣ်မြို့သို့ မြဝတီမြို့နယ် ကျောက်ခက်ကြီးရွာရှိ လေဆိပ်မှတဆင့် သောက်ရင်းမြစ်ကမ်းကို ဖြတ်တောက်လွှဲပြောင်းပေးလိုက်ခြင်းဖြစ်သည်. လၢအဝဲ DKBA တၢ်က့ၤဆှၢက့ၤဝဲတၢတဘျီန့ၣ် က့ၤဆှၢဝဲဒၣ်ဖဲ တၢ်သ့ၣ်ညါဝဲဒၣ်လၢကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢလၢအမ့ၢ်ဝဲတးကီၢ်ရ့ၣ် ကိးဒၣ်လၢ ဖူဖးကီၢ်ရ့ၣ်ဖဲန့ၣ်မ့ၢ်နီၤ, လၢဖူဖးကီၢ်ဆၣ်ဖဲန့ၣ် လၢမ့ၢ်ဝဲဒၣ် မြဝတီ တၢ်ပၢဟီၣ်ကဝီၤလ့တပၤစ့ၢ်ကီး လၢကီၢ်ကၠီၣ်တဲၣ်တပၤမ့ၢ်ဖူဖးဟီၣ်ကဝီၤ မ့ၢ်ဝဲဒၣ်ဖဲကၠီခဲသဝီ အဝဲထံဝဲဒၣ် ချံသန့ဖဲဖဲန့ၣ်န့ၣ်လီၤ. တၢ်က့ၤဆှၢဝဲသ့ၣ်ဖဲန့ၣ်မ့ၢ်နီၤ. ကျားဖြန့်လုပ်ငန်းနှင့်ပတ်သက်၍ မြန်မာ-ထိုင်းနယ်စပ်ဒေသတစ်လျှောက် လျှပ်စစ်မီးနှင့် စက်သုံးဆီများအား ထိုင်းဘက်က ဖြတ်တောက်လိုက်ပြီးနောက် DKBA က ၎င်းတို့ထိန်းချုပ်ရာ ဘုရားသုံးဆူ၊ ကျောက်ခက်ဒေသများတွင် ကျားဖြန့်လုပ်ငန်းများ မရှိစေရေး လုပ်ငန်းဆောင်မည်ဟု အသိပေးနောက် ဖမ်းဆီးခြင်း စတင်ခြင်းဖြစ်ပါသည်. ဖဲန့ၣ် ကၠီၣ်တဲၣ်သ့ၣ်တဖၣ်ဆီၣ်သနံးဝဲဒၣ်လၢ အဝဲဒၣ်ဒ်သိး မြဝတီဟီၣ်ကဝီၤပူၤ ကၠၢဖၠးတၢ်ဖံးတၢ်မၤသ့ၣ်တဖၣ်သုတအိၣ်တဂ့ၤအဂီၢ်န့ၣ် DKBA တၢ်ပၢဟီၣ်ကဝီၤဒၣ်လဲာ်န့ၣ်မ့ၢ်နီၤ တၢ်ပတုာ်ဝဲဒၣ်ဃိၣ်သၢဖျၢၣ်ဝ့ၢ်မ့ၣ်အူမ့ၢ်ဂ့ၤ လီၤအဝဲဒၣ် ရ့ၣ်နီၣ်မ့ၢ်ဂ့ၤ ဘၣ်ဆၣ်သနာ်က့ဖဲန့ၣ်ဝံၤဒီး DKBA သ့ၣ်တဖၣ်န့ၣ် ဟူးဂဲၤစးထီၣ်ကမၤဝဲဒၣ်လၢဘၣ်ဃးဝဲဒၣ်တၢ်လူၤဖီၣ်ဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. ပမ့ၢ်တဲတၢ်ကတိၤလၢလၢာ်ဒီပုၢ်ဒီဝဲၢ်နီၤ တဲညီလၢအဖုၣ်န့ၣ် တၢ်လၢ DKBA စးအီၤဒီး မီၤဆ့ၣ်သူးန့ၣ် တၢ်အတဆူဃီလီၤခံပူၤဒ်သိးသိးလီၤမ့ၢ်နီၤ. နတဖီၣ်လၢတယၤခးအခိၣ်အနၢ်သ့ၣ်တဖၣ်န့ၣ်လဲၣ် ဖီၣ်လၢတၢ်တပာ်အီၤလီၤဒုး နဖီၣ်ဒုးဃာ်ဒီး သနာ်က့န့ၣ် အဝဲသ့ၣ်မ့ၢ်ပျၢ်က့ၤဝဲန့ၣ် ပျၢ်က့ၤဝဲသ့ ခီဖျိလၢအဝဲသ့ၣ်န့ၣ် ကနၣ်ဝဲလၢသုးမီၤစိရိၤတၢ်နဲၣ်လီၤတပတီၢ်ဒံး, သုးမီၤစိရိၤတပျဲဘၣ်အဃိဒီး အဝဲသ့ၣ်တပျဲဝဲဘၣ်အဃိ တၢ်ကဲထီၣ်သးဒ်အံၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ်မ့ၢ်နီၤ ခီပညီပျံၤဘၣ်သုးမီၤစိရိၤမ့ၢ်နီၤ မ့ၢ်တဲတၢ်ကတိၤလၢလၢာ်န့ၣ် ဟံးဝဲတၢ်ခွဲးတၢ်ယာ်တခါလၢ ပှၤမ့ၢ်အခးတၢ်ဒီးကဘၣ်ဒိကမျၢၢ်သ့ၣ်မတၤဒုးသ့ၣ်မ့ၢ်နီၤ. သနာ်က့ဖီၣ်တၢ်စုကဝဲၤန့ၣ် လၢအဝဲသ့ၣ်ကမၤဝဲဒၣ် အသ့ၣ်မုၢ်ကျိၤဝဲၤကွာ်အဂီၢ် ဒီးတၢ်ကအိၣ်မူအိၣ်ဂၢၢ်ဘၣ်လၢတၢ်ကရၢကရိတဖုအဂီၢ်လီၤမ့ၢ်နီၤ. တမ့ၢ်လၢတၢ်တီဘၣ်ထီထီဘၣ်အဃိဒီး တၢ်ဂ့ၢ်ကဲထီၣ်သးလီၤ မ့ၢ်တဲလိၤလိၤန့ၣ် ပှၤလၢအမၤတၢ်အခိၣ်အနၢ်အဒိၣ်အထီဒီးအိၣ်ဝဲသ့လီၤမ့ၢ်နီၤ. အိၣ်ဝဲဒၣ်ပှၤဖီၣ်စုကဝဲၤဖဲန့ၣ်လီၤမ့ၢ်နီၤ. မ့ၢ်တဲတၢ်ကတိၤလၢလၢာ်လီၤဝဲန့ၣ် အရှဲကတၢၢ်လီၤမ့ၢ်နီၤ. ဘၣ်မနုၤအဃိလဲၣ် ပမ့ၢ်တဲဒ်န့ၣ် DKBA လၢအဒုးခးပယီၤဒုးအိၣ်ဒီဒူၣ်စ့ၢ်ကီးလီၤ ပတယၢၤထီၣ်သၣ်ထီၣ်ဘၣ်နီၤ. ဘၣ်ဆၣ်န့ၣ် ကဘၣ်ဒိဝဲသ့ၣ် အသူးသ့ၣ်လၤကပီၤဒီးအိၣ်ဝဲစ့ၢ်ကီး အသုးဒ့ၣ်သုးဒ့လၢအခးပယီၤအိၣ်နီၤ မၤသကိးတၢ်ဒီး KNLA KNDO ဒီး PDF ခးသကိးဒုၣ်ဒါန့ၣ်အိၣ်ဒီဒူၣ်လီၤ. သနာ်က့ဒီးလၢ အခိၣ်အနၢ်တနီၤလၢ တၢ်အိၣ်သးဒ်အံၤအဖီခိၣ်န့ၣ် ပသ့ၣ်ညါလီၤမ့ၢ်နီၤ. တၢ်လၢပှၤမၤအီၣ်ဆၣ်ဒ်န့ၣ် နသ့ၣ်ညါလီၤ. ပကကွၢ်ဒ်သိးစါအီၤမ့ၢ်ဂ့ၤ ပကကွၢ်ဒ်သိးမီၤဆ့ၣ်သူးမ့ၢ်ဂ့ၤ ပှၤသ့ၣ်တဖၣ်န့ၣ် တၢ်တူၢ်ဆါသးတၢ်ပၢၢ်ဆၢအိၣ်ဒၣ် သီသီတမူထူၣ်တအိၣ်ဘၣ်ဒီး အဝဲ စံၣ်ဝံၤစံၣ်ဝီၤဒ်န့ၣ်လီၤမ့ၢ်နီၤ. လၢအပူၤကွံာ်န့ၣ် DKBA အဝဲလၢကျိၤထူဘီ ကျိၤထူဘီဝံၤက့ၤစံၣ်ဒီးလၢ အဝဲ DKBA လ့တပၤနီၤ စံၣ်ဒီးလၢထံၣ်လၢထံၣ်ဝံၤလီၤဒီး က့ၤဒၣ်က့ၤလၢပယီၤအိၣ်ဝံၤဒီးဟးက့ၤနုာ်လီၤ ဒီးမၤခွဲးခွးတၢ်နီၤ. ဒ်အသိးန့ၣ် မၤန့ၣ် ပတတဲအမၤအီၤလၢကျိၤလၢတၢ် သနာ်က့ဒုးဟးဂီၤဝဲဒၣ်ကညီဖိစ့ၢ်ကီးအလၤကပီၤ သုးသ့ၣ်လၤကပီၤစ့ၢ်ကီးမ့ၢ်နီၤ. အဃိသတးဒီးနီၤ အဝဲသ့ၣ်ဒုးယဆိကမိၣ်ခိးဝဲလၢသုးမီၤစိရိၤ တၢ်နဲၣ်လီၤမ့ၢ်အိၣ်မးဒီး အဝဲသ့ၣ်ပျဲက့ၤဝဲသ့လီၤ ပှၤတဖုအံၤန့ၣ် သုးမီၤစိရိၤမ့ၢ်တနဲၣ်လီၤဘၣ်န့ၣ် အဝဲသ့ၣ်ပျဲက့ၤဝဲဖဲအသးတဘူၣ်ဘၣ် ပျံၤဝဲသုးမီၤစိရိၤအဃိမ့ၢ်နီၤ. အဃိဒီးတၢ်ဂ့ၢ်ကဲထီၣ်သးလၢ ပှၤတဒူၣ်န့ၣ် အဘၢၣ်စၢၤ ခီပညီအဖီၣ်ဝဲန့ၣ် ဖီၣ်ဝဲဒၣ်ပှၤလၢ ပှၤဟဲဆါအီၣ်သ့ၣ်တဖၣ်ဒီးဟဲနုာ်လီၤမၤတၢ်လီၤ. သနာ်က့လၢအခိၣ်အနၢ်ဒိၣ်ထီလၢပှၤမၤသ့ၣ်တဖၣ်န့ၣ် အဝဲ နတဖီၣ်လီၤဒီးအကတၢၢ်သ့ဘၣ်နီၤ နဖီၣ်ဝဲသ့ဘၣ်ဒီး အိၣ်ဒၣ်ဝဲသ့ၣ်ကစၢ်မၤဝဲလီၤမ့ၢ်နီၤ. တဲညီလိၤလိၤဝဲန့ၣ် ရှဲရှဲဖိလီၤမ့ၢ်နီၤ. ကြၢးဒီပုၢ်ဒီဝဲၢ်သ့ၣ်တဖၣ်နၢ်ပၢၢ် တၢ်ဂ့ၢ်တကျိၤတၢ်ကစီၣ်တၢတခါ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲလၢသုးမီၤစိရိၤတကပၤ အိၣ်ဒီးဝဲဒၣ်အတၢ်ရဲၣ်တၢ်ကျဲၤလၢ အဝဲဒၣ် ပသ့ၣ်ညါလၢတၢ်ခါန့ၣ်မ့ၢ်နီၤ အဝဲကကိးဝဲဒၣ်သုးသီ, ကကိးဝဲဒၣ်ပိာ်မုၣ်သ့ၣ်တဖၣ်သုးသီ တဲဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် ဘၣ်တၢ်ကွဲးလီၤဝဲဒၣ်လၢမီၣ်လမၠဲၣ်အတၢ်ကစီၣ်မ့ၢ်နီၤ. ဘၣ်တၢ်ကွဲးလီၤဝဲဒၣ်လၢမီၣ်လမၠဲၣ်အတၢ်ကစီၣ် တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်တၢ်ဂ့ၢ်ဒုးအိၣ်တစဲးဖိလံမ့ၢ်နီၤ. သနာ်က့န့ၣ် အဝဲ ဟ့ၣ်လီၤဝဲတၢ်ကလုၢ်ဒုးဟ့ၣ်ဝဲတၢ်ကလုၢ်လီၤ. ဘၣ်ဆၣ်သနာ်က့လၢကကိးဝဲဒုးတကိးဝဲဒံးဘၣ်. ဘၣ်ဆၣ်သနာ်က့ဒီးတၢ်ကစီၣ်ဒုးဃုထီၣ်လံဒ်န့ၣ်မ့ၢ်နီၤ ဒီပုၢ်ဒီဝဲၢ်. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် တဲဝဲဒၣ်ခိၣ်တီတၢ်ဂ့ၢ်တၢ်ကျိၤတဲဝဲဒ်မ့ၢ်နီၤ, သင်္ကြန်အလွန် မွန်ပြည်နယ်မှာ အမျိုးသမီးစစ်မှုထမ်းခေါ်မယ်ဆိုတဲ့ သတင်းကြောင့် စိုးရိမ်မှု မြင့်တက်နေ ခီပညီလၢ ပှၤမၤဝဲဒၣ်တၢ်လီၤမ့ၢ်ဝံၤန့ၣ် သုးမီၤစိရိၤသ့ၣ်တဖၣ်န့ၣ် ကစးထီၣ်ကိးဝဲဒၣ်ပိာ်မုၣ်သ့ၣ်တဖၣ်လၢ ကဘၣ်ကဲသုးအဂီၢ်န့ၣ် ခဲအံၤန့ၣ် တၢ်ကိၢ်တၢ်ဂီၤအိၣ်ထီၣ်ဝဲဒၣ်အဂ့ၢ်န့ၣ်လီၤ. တၢ်ကစီၣ်န့ၣ်မ့ၢ်ဒၣ်မီၣ်လမၠဲၣ် ဘၣ်တၢ်ကွဲးလီၤဝဲဒၣ် လၢလါအ့ဖြ့ၣ် 13 သီနံၣ် 2025 နံၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒ်အံၤ, မွန်ပြည်နယ် အာဏာသိမ်းစစ်ကောင်စီ လက်အောက်ခံတွေက သင်္ကြန်ပွဲတော်ကာလပြီး အမျိုးသမီးစစ်မှုထမ်းတွေ ခေါ်ယူမယ်ဆိုတဲ့ သတင်းတွေကြောင့် စိုးရိမ်မှုတွေ မြင့်တက်နေရတယ်လို့ ဒေသခံအမျိုးသမီးငယ်တွေက ပြောပါသည်. တၢ်ဂ့ၢ်န့ၣ်ကဲထီၣ်သးဒ်အံၤ တဲဝဲဒၣ်လၢတလၢၤကီၢ်စဲၣ်အပူၤ အဝဲမီၤစိရိၤအစုဒုၣ်စုတီၤပှၤမၤသ့ၣ်တဖၣ်န့ၣ် စးထီၣ်လၢတၢ်မ့ၢ်မၤဝဲဒၣ်တၢ်လၢတၢ်လီၤဘူၣ်မ့ၢ်ဝံၤန့ၣ် တၢ်ကစးထီၣ်ကိးဝဲပိာ်မုၣ်သ့ၣ်တဖၣ်လၢကဘၣ်နုာ်လီၤကဲသုးန့ၣ် တၢ်ကစီၣ်ဃုထီၣ်သးဒ်အံၤအဖီခိၣ်အဃိဒီး အဝဲပိာ်မုၣ်သးစၢ်သ့ၣ်တဖၣ်ပှဲၤဒီးတၢ်ဘၣ်ယိၣ်ဘၣ်ဘှီ တၢ်သူၣ်ပိၢ်သးဝးန့ၣ် ဟီၣ်ကဝီၤ အဝဲ အပိာ်မုၣ်သးစၢ်တဖၣ်စံးဝဲဒၣ်န့ၣ်လီၤ. တဲဝဲဒ်န့ၣ် လက်ရှိဒေသအတွင်းမှာတော့ စစ်ကောင်စီလက်အောက်ခံတွေဟာ သင်္ကြန်ပွဲတော်ကာလလို့ အမျိုးသမီးစစ်မှုထမ်းတွေ စတင်ခေါ်ယူစုဆောင်းဖို့ ပြင်ဆင်မှုတွေ ပြုလုပ်နေတယ်ဆိုတဲ့ အတည်ပြုနိုင်တဲ့သတင်းတွေ ထွက်ပေါ်နေတာပါ။ ဆၢကတီၢ်ခဲအံၤန့ၣ် တၢ်ဂ့ၢ်လၢဖျါထီၣ်သးအံၤ မီၤစိရိၤသ့ၣ်တဖၣ်အံၤန့ၣ် စးထီၣ်ဝဲဒၣ်ဖဲဘူၣ်တၢ်လီၢ်မ့ၢ်ဝံၤန့ၣ် ကကိးဝဲဒၣ်ပိာ်မုၣ်သုးသ့ၣ်တဖၣ်အံၤ တၢ်ကစၢ်ထီၣ်ကိးဝဲဒၣ်လီၤန့ၣ် တၢ်ပာ်ဂၢၢ်ပာ်ကျၢၤဝဲ တၢ်ကစီၣ်အဖီခိၣ်န့ၣ် လီၤတံၢ်လီၤဆဲးလီၤန့ၣ် အဝဲ တၢ်ကစီၣ်သန့ဝဲၤကျိၤတဖၣ်ဟးထီၣ်ဝဲဒၣ်န့ၣ်လီၤ. တဲဝဲဒၣ် အခုလို အမျိုးသမီးစစ်မှုထမ်းခေါ်ယူမယ်ဆိုတဲ့ သတင်းတွေထွက်ပေါ်လာတာကြောင့် စစ်မှုထမ်းအသက်အရွယ်နဲ့ အကျုံးဝင်တဲ့အမျိုးသမီးငယ်တွေကြား စိုးရိမ်စိတ်တွေ မြင့်တက်ပြီးနောက် တစ်ဖက်နိုင်ငံတွေကို သွားရောက်ဖို့ ပြင်ဆင်မှုတွေ ရှိလာတယ်လို့ သိရှိရတယ် သိရပါတယ်။ လၢတၢ်ဂ့ၢ်ဝဲအံၤအဖီခိၣ် ခီဖျိလၢတၢ်ကကိးဝဲဒၣ်ပိာ်မုၣ်သုးသ့ၣ်တဖၣ်လၢကဘၣ်လဲၤကဲသုးအဃိဒီး တၢ်ဂ့ၢ်ဝဲအံၤကဲထီၣ်သးဖျါထီၣ်လံအဃိသတးဒီး ပိာ်မုၣ်သ့ၣ်တဖၣ်သူၣ်ဘီၣ်သးစၢ်မ့ၢ်ဂ့ၤ ပိာ်မုၣ်လၢညါအိၣ်ဒီး 10 တက့ၢ်မ့ၢ်ဂ့ၤသ့ၣ်တဖၣ်န့ၣ် ပှဲၤဒီးတၢ်ဘၣ်ယိၣ်ဘၣ်ဘီအဃိတနီၤန့ၣ် အဝဲသ့ၣ်သူၣ်ပိၢ်သးဝးဒီးပျံၤတၢ်ဒီး ကတဲာ်ကတီၤထီၣ်အသးလၢကလဲၤအိၣ်ဝဲဒၣ် ကလဲၤဃုဖံးဃုမၤ ဃ့ၢ်ပဒၢက့ၤအသးဆူထံဂုၤကီၢ်ဂၤတကပၤန့ၣ် အိၣ်ဝဲဒၣ်အဂ့ၢ်န့ၣ် အဝဲပိာ်မုၣ်သးစၢ်သ့ၣ်တဖၣ်စံးဝဲဒၣ်န့ၣ်လီၤ. အမျိုးသမီးတဦးကတော့ စစ်ကောင်စီဟာ ပထမဆုံး အမျိုးသားတွေကို စစ်မှုထမ်းခေါ်ယူတဲ့အတွက် စိုးရိမ်မှုရှိခဲ့တဲ့အပြင် အခုတစ်ဖက် အမျိုးသမီးတွေအပေါ် ခေါ်ယူမယ့်သတင်းကြောင့် စိုးရိမ်သလို အမျိုးသမီးတွေဟာ မီးဖိုချောင်ကိစ္စနဲ့ လိုတဲ့တာကြောင့် စစ်သင်တန်းတက်ရမှာဆိုတော့ မဟုတ်တဲ့အရာတွေလို့ ဝေဖန်ပါတယ်။ ဒ်န့ၣ်အသိး စ့ၢ်ကီးဟီၣ်ကဝီၤပိာ်မုၣ်သးစၢ်တဂၤတဲဝဲဒၣ်ဒ်အံၤမ့ၢ်နီၤ, အပူၤကွံာ်သုးမီၤစိရိၤသ့ၣ်တဖၣ်န့ၣ် ကိးဝဲဒၣ် လၢပှၤကဘၣ်လဲၤကဲသုးန့ၣ် အါတက့ၢ်လူၤဖီၣ်ကိးဝဲဒၣ်လၢပိာ်ခွါသ့ၣ်တဖၣ်လီၤ. ဖဲန့ၣ်အခါန့ၣ် တၢ်ဘၣ်ယိၣ်ဘၣ်ဘီအိၣ်ထီၣ်ဝဲလၢပ အဝဲကမျၢၢ်သ့ၣ်တဖၣ်ဖီခိၣ်လံ. တကးဒံးဘၣ်ခဲအံၤ ပိာ်မုၣ်သ့ၣ်တဖၣ်စ့ၢ်ကီးတၢ်ကကိးဝဲဒုး တၢ်ဘၣ်ယိၣ်ဘၣ်ဘီအိၣ်ထီၣ်လီၤ. ဒီးပိာ်မုၣ်သ့ၣ်တဖၣ်အါတက့ၢ်န့ၣ် မ့ၢ်ဒၣ်ပှၤလၢဖံးတၢ်မၤတၢ်သ့အါလၢ တၢ်ဖံးအီၣ်တၢ်ဖီအီၣ်တ့ၤအီၣ်လၢဖၣ်ကပူၤသ့ၣ်တဖၣ်လီၤ. နကကိးလၢကဘၣ်လဲၤထီၣ်ဒီးသုးတၢ်သိၣ်လိအဂီၢ်ဒုး တမ့ၢ်ဝဲတၢ်လၢအလီၢ်အကျဲဘၣ်အဂ့ၢ်န့ၣ် အဝဲဒၣ် ဟီၣ်ကဝီၤမုၣ်ဖိတဂၤန့ၣ် အဝဲပဲာ်ထံနီၤဖးဒ်န့ၣ်န့ၣ်လီၤ. ဒီးစဲးတဲဝဲဒ်လဲၣ်, အမျိုးသမီးတွေ အကုန်လုံး စစ်မှုထမ်းဖို့ ခေါ်တယ်။ အဲဒီတုန်းကလည်း စိုးရိမ်တယ်။ အခု အမျိုးသားတွေပါ ခေါ်တယ်ဆိုတော့ ကျွန်မတို့ အိမ်ရှင်မတွေဆိုတာက မီးဖိုချောင်ပဲ ဝင်ရတာလေ။ ထမင်းဟင်းချက်ပြုတ်တာ အလုပ်လုပ်တာပေါ့။ ပြီးရင် စစ်သင်တန်းတက်ရမယ်။ ပြီးတော့ စစ်တန်းထွက်ရမယ်။ စစ်တိုက်တွေရမယ်ဆိုတာတော့ ဒါမှမဟုတ်တဲ့အရာတွေလည်းလို့ ဆိုပါတယ်။ လၢအပူၤကွံာ်န့ၣ် တဲဝဲဒၣ်နီၤ, sorry တဲမုၢ်ကီး ဖးကမၣ် အမျိုးသားတွေက လၢအပူၤကွံာ်န့ၣ် အပိာ်ခွါသ့ၣ်တဖၣ်န့ၣ် ဘၣ်တၢ်လဲၤကိးဝဲသ့ၣ်လၢလဲၤကဲသုးလံ. ဒီးခဲအံၤန့ၣ် အဝဲတၢ်ဘၣ်ယိၣ်ဘၣ်ဘီအိၣ်ထီၣ်စ့ၢ်ကီးလီၤ. တကးဒံးဘၣ်အမဲာ်ညါန့ၣ် အခဲအံၤပိာ်မုၣ်သ့ၣ်တဖၣ်စ့ၢ်ကီး တၢ်ကိးဝဲဒၣ်လၢကဘၣ်လဲၤကဲသုးလီၤ. ဒီးပိာ်မုၣ်သ့ၣ်တဖၣ်ဒီး အါတက့ၢ်လၢဟီၣ်ကဝီၤတၢ်လီၢ်ဖဲန့ၣ် မၤတၢ်သ့ဒၣ်လၢ ဟီၣ်ဖၣ်ကပူၤတၢ်ဖံးတၢ်မၤအလီၢ်သ့ၣ်တဖၣ်ဒီး ဖီမ့ၤဖီထံဒ်န့ၣ်လီၤ. တၢ်မ့ၢ်ကိးလၢသုးတၢ်လီၢ်န့ၣ် အဝဲသ့ၣ်ကဘၣ်ထီၣ်သုးတၢ်သိၣ်လိ, ကဘၣ်ဖီမ့ၤဖီထံအိၣ်ဝဲဒၣ်စ့ၢ်ကီး တကးဘၣ်အမဲာ်ညါန့ၣ် တၢ်ကဒုးထီၣ်သုးတၢ်သိၣ်လိဝံၤ တၢ်ကဆှၢလၢတၢ်မဲာ်ညါ, ဒီးတၢ်ကဒုးဒုးတၢ် အဝဲသ့ၣ်ကဘၣ်နုာ်လီၤဒုးတၢ်ဒုးန့ၣ် နမ့ၢ်ဝဲဒၣ်တၢ်အလီၢ်ဘၣ်န့ၣ် ပိာ်မုၣ်တဂၤစံးဝဲန့ၣ်လီၤ. နမ့ၢ်ဝဲအလီၢ်ဘၣ်န့ၣ်လီၤ. ဒါ့အပြင် နိုင်ငံအနှံ့ တိုက်ပွဲတွေရဲ့ စစ်ရေးမှာ ရှုံးတဲ့အနေနဲ့ စစ်ကောင်စီဟာ အခုလို သူတို့အာဏာတည်မြဲဖို့အတွက် အမျိုးသမီးတွေကိုပါ စစ်ထဲဆွဲထည့်တာဟာ မဖြစ်သင့်သလို အမျိုးသမီးတွေရဲ့ အခွင့်အရေးတွေကို ချိုးဖောက်ဖြစ်တယ်လို့ သူက ဆက်ပြောပါတယ်။ ဒီးပိာ်မုၣ်ဖိတဂၤစဲးတဲကဒီးဝဲဒၣ်ဒ်လဲၣ်, တဲဝဲဒၣ်မ့ၢ်နီၤ, တကးဘၣ်မဲာ်ညါန့ၣ် သုးမီၤစိရိၤသ့ၣ်တဖၣ်အံၤ လၢတၢ်ဘၣ်သဂၢၢ်ဒီးဒုးယၤ လၢကီၢ်ဒီတဘ့ၣ်ပှၤတရံးန့ၣ် အဝဲသ့ၣ်ဘၣ်တူၢ်ဝဲဒၣ်ဒီးတၢ်တူၢ်ဃာ်သ့ၣ်တဖၣ်အါဒီး ဆှၢဝဲဒၣ်သ့ၣ်တဖၣ်အဃိ ဒ်သိးအဝဲသ့ၣ်တၢ်ပၢတၢ်ဆှၢ အမီၤစိရိၤသနူသ့ၣ်တဖၣ်ကဂၢၢ်ကကျၢၤဝဲအဂီၢ်န့ၣ် ကိးဝဲသုးတကးဘၣ် ကိးဃုာ်ဒီးပိာ်မုၣ်သ့ၣ်တဖၣ်လၢကဘၣ်နုာ်လီၤကဲသုး, ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် မၤဟးဂီၤဝဲပိာ်မုၣ်တဖၣ်တၢ်ခွဲးတၢ်ယာ်အဂ့ၢ်န့ၣ် ပိာ်မုၣ်ဖိဝဲစံးဝဲဒၣ်န့ၣ်လီၤ. တဲဝဲဒၣ် အမျိုးသမီးတဦးကလည်း လက်ရှိစစ်ကောင်စီက စစ်မှုထမ်းတွေ အမျိုးသမီးတွေကိုပါ ခေါ်ယူမယ့်သတင်းကြောင့် ဒေသတွင်းမှာ အနှောင့်အယှက်ဖြစ်ရသလို တိုင်းတစ်ပါးက ကျူးကျော်တာမဟုတ်ဘဲ လူတစ်စုအတွက်သာ ကာကွယ်ရမယ်ဆိုတာကြောင့် မဝင်နိုင်ဘူးလို့ ပြောပါတယ်။ အခီပညီန့ၣ် ပိာ်မုၣ်လၢအဂၤတဂၤတဲဝဲဒၣ်ဒ်အံၤ, တဲဝဲဒၣ်မ့ၢ်နီၤ, တၢ်ကဲထီၣ်သးတၢ်အိၣ်သးဆၢကတီၢ်ခဲအံၤ ကိးဝဲဒၣ်ပိာ်မုၣ်သ့ၣ်တဖၣ်လၢကဘၣ်လဲၤကဲသုးလီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်နီၤ, ကဟ့ၣ်ဝဲ အဝဲကဘၣ်ဟ့ၣ်ဝဲပိာ်မုၣ်တၢ်သိၣ်လိ ကဟ့ၣ်ဝဲသုးတၢ်သိၣ်လိသ့ၣ်တဖၣ်န့ၣ် ဒီးမ့ၢ်ဝဲဒၣ်တၢ်ကီတၢ်ခဲလၢဒုးအိၣ်ထီၣ်ဝဲတၢ်နီၤတၢ်ဘျးတၢ်ဘံဘူစးဃးလၢဟီၣ်ကဝီၤပူၤလီၤ. တမ့ၢ်လၢထံဂုၤကီၢ်ဂၤသ့ၣ်တဖၣ်ဟဲနုာ်လီၤဒုးဝဲကီၢ်ပယီၤအဃိဒီး ပကဘၣ်နုာ်လီၤကဲသုးဘၣ်. အဝဲမ့ၢ်ဒၣ်လၢပကဘၣ်နုာ်လီၤ ပမ့ၢ်ဘၣ်နုာ်လီၤကဲသုးန့ၣ် ပကဘၣ်တြီဆၢစၢၤဝဲထဲပှၤတဒူၣ်တထၢဖိအဂီၢ်လီၤအဃိဒီး ပနုာ်လီၤကဲသုးတကဲဘၣ်နီၤ. ခီပညီပိာ်မုၣ်နၢ်ယဲသဒံပှဲၤအံၤလီၤနီၤ. မ့မ့ၢ်လၢပှၤထံဂုၤကီၢ်ဂၤမ့ၢ်ဟဲနုာ်လီၤဒုးဒီး အဝဲကနုာ်လီၤကဲဒၣ်ဝဲ သုးတၢ်ဂ့ၢ်ကီတအိၣ်ဘၣ်. အအံၤန့ၣ် ကဘၣ်မ့ၢ်ဝဲဒၣ်မီၤစိရိၤတဖုအဒူၣ်ဖိထၢဖိအဂီၢ်လၢတၢ်ကဘၣ်ဒီသဒၢအဂီၢ်လၢကဘၣ်နုာ်လီၤကဲသုးဒ်န့ၣ်ဒီး လ့တက့ၤနုာ်လီၤကဲဝဲတကဲဘၣ်နီၤ တဲဝဲဒၣ်ဒ်န့ၣ်. စစ်မှုထမ်းဖို့အတွက် ဒီအမျိုးသားတွေလို့ခေါ်တယ်။ အမျိုးသမီးတွေခေါ်တယ်ဆို ကျွန်တော်တို့ဒီဒေသမှာလည်းနော် တအားအနှောင့်အယှက်ဖြစ်တယ်။ အခက်အခဲဖြစ်တယ်လေ။ ကျွန်မတို့ကနော် တိုင်းပြည်ကိုကာကွယ်ရမှာမဟုတ်ဘူး။ သူတို့အဖွဲ့အစည်းအတွက်ကိုကာကွယ်ရမှာ။ ကျွန်မတို့တိုင်းပြည်ကိုကာကွယ်ရမယ်ဆိုရင် တခြားတိုင်းတစ်ပါးသားတွေ့လာခဲ့သလို ကျူးကျော်ရင်တော့ ကျွန်မတို့အသက်အလဲနဲ့ပြီးတော့နော် အသက်နဲ့လဲပြီးတော့ ကာကွယ်ရမှာပဲလေ။ အခုကသူတို့တစ်စုအတွက်ကို ကာကွယ်ဖို့အတွက်ကို ကျွန်မတို့မဝင်နိုင်ဘူးလို့ လုံးဝမဝင်နိုင်ဘူးလို့ပြောပါတယ်။ ဒီးပိာ်မုၣ်ဖိဝဲန့ၣ် တဲဝဲဒၣ်ဒ်အံၤနီၤ, သုးမီၤစိရိၤသ့ၣ်တဖၣ်အံၤန့ၣ် ကိးဝဲဒၣ်ပိာ်မုၣ်သ့ၣ်တဖၣ်အံၤလီၤ. ဒီးအပူၤကွံာ်န့ၣ် ပိာ်ခွါသ့ၣ်တဖၣ်န့ၣ် ကိးဝဲဒၣ်ဒီဒူၣ်ဒီထၢလံ. ဒီးမၤတၢ်ဒ်အံၤအဖီခိၣ်န့ၣ် ကဲထီၣ်ဝဲတၢ်နီတၢ်ဘျါတၢ်ဘံဘူစးဃးဒိၣ်မးလီၤ. မၤဘံဘူတၢ်လီၤ. ဒီးဒုးကဲထီၣ်ဝဲတၢ်ကီတၢ်ခဲကလုာ်ကလုာ်လီၤ. ပဝဲဒၣ်ပိာ်မုၣ်သ့ၣ်တဖၣ်အံၤန့ၣ် မ့မ့ၢ်လၢထံကီၢ်နီၤ တၢ်ဒီသဒၢအဂီၢ်န့ၣ် အဝဲသ့ၣ်ကသူဝဲဒ်န့ၣ်ဒုးတမ့ၢ်ဘၣ်. အဝဲသ့ၣ်ကသူဝဲဒၣ်လၢအဝဲသ့ၣ်ဒူၣ်ဖိထၢဖိတဒူၣ်ဖိအဂီၢ်လၢတၢ်ဒီသဒၢအဂီၢ်လီၤ. မ့မ့ၢ်လၢထံဂုၤကီၢ်ဂၤ ဟဲနုာ်လီၤဒုးဝဲဒၣ်ကီၢ်ပူၤ, ဒီးတၢ်ဘၣ်ကွၢ်ဆၢၣ်မဲာ်လၢကဘၣ်တြီဆၢထံကီၢ်ပတီၢ်န့ၣ်ဒုး ပဝဲဒၣ်ပိာ်မုၣ်သ့ၣ်တဖၣ်အံၤန့ၣ် ပကနုာ်လီၤကဲဒၣ်ဝဲသုးတၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်သနာ်က့လၢအဝဲသ့ၣ်တဒူၣ်တထၢအဂီၢ်လၢ တၢ်ပၢဆူၣ်ပၢစိးသနူအဂီၢ်လီၤ ပကဘၣ်တြီဆၢစၢၤအဝဲသ့ၣ်နုာ်လီၤကဲသုးဒုး လိဝဲ အဝဲလ့တက့ၤပနုာ်လီၤကဲတကဲဘၣ်နီၤ. ပိာ်မုၣ်ဖိန့ၣ်စံးဝဲဒ်န့ၣ်လီၤ. လက်ရှိစစ်ကောင်စီရဲ့အမျိုးသမီးစစ်မှုထမ်း စတင်ခေါ်ယူတာမဲ့ဆိုတဲ့ အတည်ပြုနိုင်တဲ့သတင်းတွေကြောင့် အမျိုးသမီးတွေက လမ်းသွားလမ်းလာရာတော့ လုံခြုံမှုမရှိတော့သလို အချိန်မရွေးစစ်မှုထမ်းစုဆောင်းခံရနိုင်တဲ့အခြေအနေဖြစ်လာတယ်လို့ အမျိုးသမီးတွေကပြောပါတယ်။ ခဲအံၤန့ၣ် ပိာ်မုၣ်သ့ၣ်တဖၣ်စံးဝဲဒၣ်ဒ်အံၤနီၤ, ပိာ်မုၣ်သးစၢ်သ့ၣ်ဝဲလၢ ဆၢကတီၢ်ခဲအံၤ သုးမီၤစိရိၤသ့ၣ်တဖၣ်အံၤ ဘိးဘၣ်ရၤလီၤဝဲလၢ ပာ်ဂၢၢ်ပာ်ကျၢၤဝဲလၢကကိးဝဲပိာ်မုၣ်ဖိသ့ၣ်တဖၣ်လၢကဘၣ်နုာ်လီၤကဲသုးသီအဃိသတးဒီး တၢ်ဂ့ၢ်ဝဲအံၤအဖီခိၣ်န့ၣ် လၢကျဲတၢ်လုၢ်လိၤက့ၤထီၣ်အဖီခိၣ် ပိာ်မုၣ်သ့ၣ်တဖၣ်ဟးထီၣ်ဟးလီၤန့ၣ် တမ့ၢ်တၢ်ဘံၣ်တၢ်ဘၢလၢအဂီၢ်အိၣ်လၢၤဘၣ်ဒီး ပှၤဖီၣ်အဝဲသ့ၣ်ဒီးပှၤဆှၢနုာ်လီၤအဝဲသ့ၣ်လၢသုးပူၤသ့ဝဲဒၣ်ဆၢကတီၢ်န့ၣ် ပိာ်မုၣ်သ့ၣ်တဖၣ်ဟ့ၣ်ပလီၢ်လီၤအသးန့ၣ်လီၤ. တစ်ဖက်မှာ စစ်ကောင်စီပြန်လည်အသက်သွင်းခဲ့တဲ့ ပြည်သူ့စစ်မှုထမ်းဥပဒေအရ နိုင်ငံသားဖြစ် အသက် 18 နှစ်နဲ့ 17 နှစ်အရွယ်ရှိတဲ့ အမျိုးသမီးတွေက အနည်းဆုံး 2 နှစ်ကနေ 5 နှစ်အထိ စစ်မှုထမ်းရမှာဖြစ်ပါတယ်။ တကပၤအံၤန့ၣ် သုးမီၤစိရိၤတကပၤအံၤန့ၣ် ဒ်သိးလၢအဝဲသ့ၣ်တၢ်ပၢတၢ်ဆှၢ တၢ်ပၢတၢ်ပြး တၢ်စိတၢ်ကမီၤကဂၢၢ်ကျၢၤအဂီၢ်န့ၣ် အဝဲသ့ၣ်ဘျံးဝဲတၢ်ဂ့ၢ်တခါလၢတၢ်ကဘၣ်နုာ်လီၤကဲဝဲဒၣ်သုးသ့ၣ်တဖၣ် ဒ်တၢ်သိၣ်တၢ်သီအိၣ်ဝဲအသိး အဝဲဒၣ်ပှၤလၢအသးနံၣ်ပှဲၤဝဲဒၣ် 18 နံၣ်တုၤလၢ 27 နံၣ်သးစၢ်သ့ၣ်တဖၣ် မုၣ်ဂ့ၤခွါဂ့ၤန့ၣ် ကဘၣ်နုာ်လီၤကဲသုး, မ့မ့ၢ်ပိာ်မုၣ်န့ၣ် ကဘၣ်ဟံးဝဲမူဒါလၢသုးပူၤ 2 နံၣ် မ့တမ့ၢ်တုၤလၢ 5 နံၣ်အဂီၢ်န့ၣ် အဝဲဘိးဘၣ်ရၤလီၤတ့ၢ်ဝဲဒ်န့ၣ်လီၤ. ဒါ့အပြင် ဆရာဝန်၊ အင်ဂျင်နီယာ၊ စက်မှုလက်မှုပညာတော်များသူအပါအဝင် တခြားအတတ်ပညာ တက်ရောက်ရာနဲ့ အသက်မွေးဝမ်းကျောင်းနဲ့ အမျိုးသမီးတွေတော့ အသက် 18 နှစ်နဲ့ 35 နှစ်အတွင်း အသက်အရွယ်ရှိပါက စစ်မှုထမ်းရမှာဖြစ်တယ်လို့ ဆိုပါတယ်။ ဒီးဆၢကတီၢ်ခဲအံၤန့ၣ် ပိာ်မုၣ်လၢဘၣ်ဃးဝဲဒၣ်ဒီး အဝဲ ဖံးအီၣ်မၤအီၣ်တၢ်မ့ၢ်ဂ့ၤ, မၤတၢ်လၢ engineer မ့ၢ်ဂ့ၤ, မၤတၢ်လၢစဲးဖီကဟၣ်တၢ်ဖံးတၢ်မၤအလီၢ်မ့ၢ်ဂ့ၤ, တၢ်သ့တၢ်ဘၣ်လၢအဂၤသ့ၣ်တဖၣ်မ့ၢ်ဂ့ၤ, တၢ်သ့တၢ်ဘၣ်ကလုာ်ကလုာ်ဖီခိၣ်သ့ၣ်တဖၣ်မ့ၢ်ဂ့ၤ, ပိာ်မုၣ်တဖၣ်မ့ၢ်ဂ့ၤနီၤ, ခီပညီပိာ်မုၣ်တဒူၣ်တကလုာ်တကလုာ်ဂ့ၤန့ၣ် အသးနံၣ် 18 နံၣ်ဒီး 35 နံၣ်အတီၢ်ပူၤန့ၣ် ကဘၣ်နုာ်လီၤကဲဝဲဒၣ်သုးန့ၣ် မီၤစိရိၤသ့ၣ်တဖၣ်စံးဝဲဒၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး မွန်ပြည်နယ်မှာတော့ စစ်ကောင်စီက ပြည်သူ့စစ်မှုထမ်းဥပဒေကို ပြန်လည်အသက်သွင်းပြောင်းနေ လက်ရှိစစ်မှုထမ်းသင်တန်းတွေပေးနေပြီး လက်ရှိစစ်မှုထမ်းသင်တန်းတွေပေးနေပြီး ပြီးခဲ့တဲ့မတ်လအထိ စစ်မှုထမ်းသင်တန်း အပတ်စဉ် 11 သင်တန်းပေးတာက အဲ့ဒီထဲမှာတော့ အမျိုးသမီးတွေက မပါသေးဘူး၊ မရှိသေးဘူးလို့ သိရပါတယ်။ လၢသုးမီၤစိရိၤသ့ၣ်တဖၣ်လၢတၢ်ကကိးက့ၤဒါဝဲဒၣ်သုးသီဒီးတၢ်ဒုးထီၣ်က့ၤဝဲဒၣ်သုးသီသ့ၣ်တဖၣ်အံၤန့ၣ် ပှၤသးစၢ်သ့ၣ်တဖၣ်လၢဘၣ်တၢ်ဖီၣ်တၢ်ကိးဝဲသ့ၣ်နီၤ သုးတၢ်ထီၣ်သုးတၢ်မၤလိ နီၣ်ဂံၢ် 11 ပတီၢ်အံၤန့ၣ် တၢ်စးထီၣ်မၤဝဲဒၣ်ဖဲ အဝဲဒၣ်တၢ်သ့ၣ်ညါဝဲဒၣ်ဖဲအပူၤကွံာ်မ့ၢ်နီၤ အဝဲဒၣ်လါအ့ဖြ့ၣ်အပူၤန့ၣ် မၤဝဲဒၣ်လံမ့ၢ်နီၤ အဝဲဒၣ်မၤဝဲဒၣ်လံ, အဝဲသ့ၣ်စးထီၣ်မၤဝဲဒၣ်လံ ဘၣ်ဆၣ်သနာ်က့န့ၣ် လၢအဝဲ သုးတၢ်သိၣ်လိအသီ 11 ဘျီဘျီဝဲအပူၤ 11 နီၤ ခီပညီ ဆယ့်တစ်ကြိမ် မ့ၢ်နီၤ 11 ဘျီဝဲအပူၤန့ၣ် ပိာ်မုၣ်ဒုးတၢ်တထံၣ်ဝဲလၢထီၣ်သုးတၢ်သိၣ်လိအိၣ်ဝဲဒၣ်ဒံးဘၣ်အဂ့ၢ်န့ၣ်လီၤ. အခီပညီန့ၣ် အဝဲတလၢၤကီၢ်စဲၣ်နာ်က့န့ၣ် ပကတဲယၤလဲၣ်, တလၢၤန့ၣ်အီၤဒုးဒီးဖုအါအံၤ ညၣ်အံၤမ့ၢ်နီၤ. အဃိသတးဒီး ယံာ်ယံာ်န့ၣ် လၢကညီကီၢ်စဲၣ်ပူၤနာ်က့ ကဘၣ်ကဲသုးယ့လီၤ. ကလီၤဆီဒၣ်တၢ် တၢ်မ့ၢ်ကဲသုးဒီးလၢပှၤလၢအမၤဝဲတၢ်ပတုာ်တၢ်ခးဒီးသုးမီၤစိရိၤ ပှၤလၢအပျံၤသုးမီၤစိရိၤ, ကဒီးပတဲလၢညါပူၤလၢကညီကီၢ်စဲၣ်ပူၤ စါအီၤတဲဝဲစါအီၤန့ၣ် အဝဲပျံၤဝဲပှၤကဟဲတၢၤလီၤဒီးဘီမ့ၢ်ဧါ, ပျံၤဝဲဒၣ်မီၤစိရိၤကဟဲတၢၤလီၤဒီးဘီသ့ၣ်မတၤသ့ၣ်မ့ၢ်နီၤ, တၢ်နီၢ်နီၢ်တခီန့ၣ် အပျံၤဝဲမးတကးဘၣ်နီၢ်နီၢ်န့ၣ်မ့ၢ်နီၤ, အဝဲ ဃုအီၣ်ဆၣ်တဘၣ်ဝဲ ဃုအီၣ်ဆၣ်သ့လၢကျဲဝဲန့ၣ်ဒီး အဝဲမၤအီၣ်ဆၣ်ဒ်န့ၣ်လီၤ ပသ့ၣ်ညါဒ်န့ၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ် တၢ်လၢမုၢ်ကျိၤဝဲၤကွာ်စံးဘီယ့အယိာ်ဘျၣ်လၢအတဂ့ၤဘၣ်သ့ၣ်တဖၣ် ဒီပုၢ်ဝဲၢ်နမၤခဲအံၤအနံၣ်ခဲလီၤ တမ့ၢ်လၢပတဲဂ့ၤဘၣ်တၢ်သ့ၣ်တဖၣ်န့ၣ်, နကဲဒိၣ်ဒုးချ့မး ဘၣ်ဆၣ်သနာ်က့ဒုး အဝဲဒၣ်တၢ်သ့ၣ်တဖၣ်န့ၣ်ဒုးတထၢဘၣ်မ့ၢ်နီၤ. ဒီးလၢတၢ်ဂ့ၢ်ဝဲန့ၣ် လၢကညီကီၢ်စဲၣ်ပူၤန့ၣ် အဝဲဒၣ်မီၤစိရိၤန့ၣ် အမၤဝဲဒ်န့ၣ်တဘျုးဘျီညါ ကိးသုးဘၣ်ဆၣ်သနာ်က့ကိးဝဲတန့ၢ်ဘၣ်နီၤ. ခီဖျိလၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပကညီ တၢ်ဒီသဒၢသုးမ့ၢ်ဂ့ၤ ဝဲၤကျိၤဝဲၤဒ့သ့ၣ်တဖၣ်ခီၣ်ဆၢဒုးဆၢဝဲအိၣ်ဒံးဝဲအဃိမ့ၢ်နီၤ. အဃိသတးခဲခဲအံၤန့ၣ် လၢတၢ်လီၢ်အါတီၤလၢတလၢၤကီၢ်စဲၣ်ဟီၣ်ကဝီၤသ့ၣ်တဖၣ်ဒီးသုးမီၤစိရိၤသ့ၣ်တဖၣ်မၤထီၣ်ဝဲဒၣ်အသကဲးပဝးတခါအံၤလံမ့ၢ်နီၤ လၢကကိးပိာ်မုၣ်သုးအသီန့ၣ်လီၤ. ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဂုၤအဂၤ မ့ၢ်အိၣ်လီၤတၢ်လၢခံအီၤ ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးနီၤ.